ဒီပုၢ်ဝဲၢ်မိၢ်ပၢ်သးသမါခဲလၢာ်, ဂီၤနံၤဟါနၤလၢအဂ့ၤ, ဒုးသ့ၣ်ညါတၢ်ကစီၣ်တခါ လၢစကဲတၢ်မိၢ်ယွၤ အယၤတီၢ်ကါလါန့ၣ်မ့ၢ် လၢကျဲမုၢ်ခိၣ်ဖဲန့ၣ်န့ၣ် လါယူၤလံ 4 သီ 2022 န့ၣ် အဝဲ သုးပဒိၣ်အကါန့ၣ် သုးပဒိၣ်အသိလ့ၣ်ခံခိၣ် ဘၣ်တၢ်ယွဲအီၤလၢမ့ၣ်ပိၢ် လၢ ဒီးပှၤသံပှၤဘၣ်ဒိဒုကအိၣ်ဖးအါမး, နာ်က့ဒီးတၢ်တန့ၢ်လီၤတံၢ် တၢ်ကစီၣ်လီၤတံၢ်လီၤဆဲးဒံးဘၣ်. ကဲဝဲလၢ PDF ပှၤလၢမး PDF ပှၤလၢန့ၣ် အဝဲသ့ၣ် ယွဲဝဲဒၣ်ပယီၤ သုးမီၤစိရိၤဒီးမ့ၣ်ပိၢ် ဖးဒိၣ်ကါန့ၣ် ဘၣ်ဝဲခံခိၣ်မး, လၢ ခံခိၣ်န့ၣ်တမ့ၢ်လၢတၢ်လီၢ်တခီ ခံခိၣ်န့ၣ်တၢ်လီၢ်ခံတီၤမး, အမ့ၢ်တခါလၢဒုးသ့ၣ်ညါတနံၤညါလီၤနီၤ, အဝဲ သုးမီၤစိရိၤဒီး ပှၤဘှီကပၤကပၤလီၤ နာ်က့ဒီး BGF တကျါနာ်က့ ပဆၢမုၢ်လၢ်လၢ က ဃူအိၣ်ဖိးကဒီး KNLA သ့ၣ် အဝဲသ့ၣ်ဒ်တၢ်ပယီၤအပှၤဒီးမၤပယီၤတၢ်ဒီးမၤတဘၣ်ယဘၣ်, တၢ်အိၣ်ပယီၤလၢလၢပယီၤမၢဒီးကဘၣ်မၤလီၤနီၤ, တဘျုးတၢ်ဖှိၣ်ဒိၣ်မး ပာ်လီၤဒၣ်ပှဲၤတဲပၠးသုထဲအံၤလီၤနီၤ တဘျုးဒိၣ်မး.